ဂီၤနံၤနၤလၢအဂ့ၤနီၤ ဒီပုၢ်ဒီဝဲၢ်နီၤ ဝဲဒၣ် တနံၤညါဒ်ပကဟဲ မၤကၠီနီၤ ပဟဲဘီကဒီဖိပြံညၣ်ဖိပြံသ့ၣ်နီၤ ဒီပုၢ်ဒီဝဲၢ်နီၤ, ပဟဲဘီလီၤအံၤ ပဟဲအိၣ်ခိးဘၣ်တၢ်လံ, ပစးလီၤကဘီခါန့ၣ်လီၤနီၤ, မုၢ်ဒုးမုၢ်လီၤနုာ်ဘၣ်ဒံးဘၣ် မ့မ့ၢ်လၢ မုၢ်ဘၣ်စဲးန့ၣ်ဝဲ ဘၣ်မဲာ်လီၤမး, နသ့ၣ်တခါန့ၣ်ဒုးပစးထီၣ်မၤလီၤလံနီၤ ဖဲန့ၣ်သုနီၤ လၢအံၤဝဲနီၤ ဒီပုၢ်ဒီဝဲၢ်နီၤဝဲ တ့ထီၣ်ကၠီလံ, ဝဲတၢ်လီၤခုၣ်အီၣ်စဲးလီၤဒီး ပကဝါလီၤလီၤဝဲ, တ့ထီၣ်ဖးကၠီလံ. ဖါတံၢ်ပူမၤလီၤလံ, ဘှဲလီၤဒီးဆါလီၤဝဲ, ဘၣ်ရဲၣ်နၢ်ထံယါ, ဖးန့ၢ်လီၤနီၤဝဲ, ဘၣ်ရဲၣ်နၢ်ထံယါ, ဖးန့ၢ်လီၤယါ, အ့ကိၢ်ရၤလီၤမ့ၢ်နီၤ, ဘှဲန့ၣ်ဒီးဆါလံနီၤ, ဟဲကွၢ်ဒီးတၢ်ဒီဒူၣ်, ဖိဒံဖိသၣ်ဘၣ်သးထံၣ်ညၣ်ဖိကဒီဖိနီၤ, ပဖိခိးကွၢ်လၢပမ့ၢ်တုၤလီၤ ပန့ၢ်ယၤလဲၣ်ယၤလဲၣ်နီၤ, ဖဲန့ၣ်ဒီးသုတဝီလီၤ, ပကထုးထီၣ်ကၠီလီၤ ပကဘီထီၣ်လီၤ, ကွၢ်ဒံးကွၢ်ဒံး, ထီၣ်လံ ထီၣ်လံ ထီၣ်လံ. တၢ်မံၤဖှံယၤန့ၣ်ကညၣ်မး, ဖီန့ၢ်ကု, ဖီန့ၢ်ကု ကု ကု ကု, ညၣ်ဖိပျံၤ, မၤလံနီၤ, မၤလံ လၢမုၢ်ဟါဒီဖိ, မၤလံ, နဆိတၢ်ကျါန့ၣ်, ယလၢတၢ်, မၤလံ ညၣ်ညၣ်, OK OK နီၤ ဒီပုၢ်ဒီဝဲၢ်နီၤ ဘၣ်ညါဒ်ဝဲဒီး ယကဝၢ်လီၤဟုးပှၢ်ပျၢ်နီၤ ဒီပုၢ်ဒီဝဲၢ်နီၤ, အိၣ်ခိးကွၢ်ဒ်ကမၤသးလဲၣ်နီၤ, ယကဝၢ်လီၤစးထီၣ်လီၤနီၤ, ယကဝၢ်လီၤဒီးထိဝဲနီၤ, ဒီးထိန့ၣ် ဖါတံၢ်နီၤ ယက ဟုးညၣ်လီၤ ယကယူၤလီၤနီၤ မၤဝဲကဟုးဝဲလီၤ, ညၣ်မ့ၢ်ဘၣ်ယကယူၤဖီၣ်န့ၣ်နီၤ, အိၣ်ခိးကွၢ်ဒီပုၢ်ဒီဝဲၢ်နီၤ, ကမၤသးယဲလဲၣ်နီၤ အိၣ်ခိးကွၢ်နီၤ, ဖီၣ်ဂၤပၤပၤနီၤ, မၤယဲယီၤ, မၤယဲယီၤတသ့ဘၣ်, တကီညၣ်ဒိၣ်မးတသ့ဘၣ်, ထုးပှၢ်တဂ့ၤ, လၢနီၤ ဒီပုၢ်ဒီဝဲၢ်နီၤ မ့ၢ်ညါပယူၤဟဲက့ၤအီၤလံနီၤ, ညၣ်ကမါ, န့ၣ်, ညၣ်ကါ, ညၣ်ကါဖးန့ၢ်လီၤအံၤ, လၢ, ညၣ်န့ၣ်ညၣ်စုဘိနီၤ, ညၣ်စုဘိ ညၣ်လူတဘိနီၤဝဲ, ပကါနီၤအံၤ, ညၣ်စုကါညၣ်လူကါကနၤလီၤဝဲနီၤ ပကါအိၣ်ခိးကွၢ်နီၤ လၢအံၤပကါလီၤညါ လၢနီၤဝဲ, ညၣ်ကါ, ဃုညၣ်ကါလီၤ ညၣ်ပှၢ်မုာ်မးတၢ်လီၢ်က့ၤ, လၢ, ကမၤနံၤဃိနီၤ, ငါ လၢအံၤဒီပုၢ်ဒီဝဲၢ်နီၤ ကါလီၤညၣ်လံ, ကါလီၤညၣ်ဟံးန့ၢ်သုနီၤ, ကါလီၤညၣ်လူဘိညၣ်စုဘိနီၤ, လၢအံၤနီၤ ဒီပုၢ်ဒီဝဲၢ်နီၤ, ညၣ်လူညၣ်စုညၣ်ကမါနီၤဝဲ, အီၣ်ဝဲဒ်နီၤ အီၣ်တ့ၢ်ဝဲ, ကါလီၤလံနီၤ ကဘီကဘီဝဲ, ပၢ်တံၢ်ကွဲၤဘ့ၣ်ဒီး အိၣ်ခိးတၢ်ဖိ အိၣ်ခိးတၢ်ဖိ, အိၣ်ခိးတၢ်ဖိ, န့ၣ် တံၢ်ကွဲၤ တံၢ်ကွဲၤ တံၢ်ကွဲၤကါလံ တံၢ်ကွဲၤနီၤ, တံၢ်ကွဲၤမၤတၢ်ယဲ, ကါလၢသ့, အချိၣ်တလဲၤလံ တၢ်ဟးဒိၣ်ယဲ ဒီပုၢ်ဒီဝဲၢ်ဧၢနီၤ မ့ၢ်ညါလၢကါညၣ်မံၤလံနီၤ, ကါညါမံၤ ပကညါကါလီၤအံၤလံ လၢအံၤနီၤ ဒီပုၢ်ဒီဝဲၢ်နီၤ တၢ်ဘိညါစုနီၤ အီညါစုကါနီၤဝဲ ပှၤဖးန့ၢ်ဖးန့ၢ် အဝံၣ်မးဒီပုၢ်ဒီဝဲၢ် တၢ်လီၢ်မုာ်မး, အခုမုာ်မး. ယအီထံလၢကိး ညၣ်လူၢ်နီၤ ဘိညၣ်လူၢ်. အဘိညၣ်လၢ ညၣ်ဘိညၣ်ခးမ့ၢ်တ့ၢ်. ဝံၣ်မး, အိ ညၣ်ဘိဒုးကဲကဲအိၣ်အိၣ်ကဲ, enjoy ครับผม. တၢ်နီၤသုလဲၣ်. အါလီၤ, ပှၤနီၤယၤလၢအဘ့ၣ်ဝဲတၢ်ဘူၣ်ဖးလီၤ. တနီၢ်ခွါဒီးအိၣ်ဒီးဃံ, ကိးတၢ်ဒီးဃံ, အဂ့ၢ်အကၠီ. ဖဲလဲၣ် ဒဲပူၤလဲၣ်ပူၤလီၤ. ညၣ်ဖဲဘီကၠီ, ညၣ်ညၣ်ဖးဒိၣ်နီၤ, အီၣ်ဝံၣ်မး. အဃံ, အညၣ်, အဃံ, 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 အညၣ်, ခဲအံၤဒီပုၢ်ဒီဝဲၢ်နီၤ ဝဲ, အီၣ်ဝံၣ်မးနီၤ, အီၣ်ဒီးလဲၤလံဝံၤလံနီၤ ပုၢ်ဒီဝဲၢ်နီၤ, ယမိၢ်ဒီး ပကဘီဒီးကၠီၣ်ပျၢ်ဖိလီၤဒီး ပကက့ၤလီၤဒီပုၢ်ဒီဝဲၢ်နီၤ, ဖဲန့ၣ်သုဘီဒီးကၠီၣ်ပျၢ်လီၤနီၤ, OK let's go. လၢဒီပုၢ်ဒီဝဲၢ်တၢ်လီၢ်မုာ်မးအံၤ, လၢကမၤန့ၢ်ဃိဒီပုၢ်ဒီဝဲၢ်နီၤ, တၢ်လီၢ်မုာ်မးအံၤ, ပစံးဃ့ ပကလဲၤလၢကၠီၣ်အိၣ်နီၤ ဒီပုၢ်ဒီဝဲၢ်နီၤ. OK နီၤ ဒီပုၢ်ဒီဝဲၢ်နီၤ, ဝဲဒုး ယကဘီန့ၣ်နီၤ, ပကွၢ်အံၤဘၣ်နီၤ, ဘၣ်ဘၣ်အိၣ်ခိးကွၢ်နီၤ ပုၢ်ဒီဝဲၢ်နီၤ. OK ဘီလံ, ဘီလံ ဘီလံ ထီၣ်လံ ထီၣ်လံ, ထီၣ်လံ ထီၣ်လံ ဘၣ်နီတဘိဘၣ်, ဘၣ်တဘိ. ဖးန့ၢ်ဖးန့ၢ်နီၤ ဒီပုၢ်ဒီဝဲၢ်နီၤ, ဖးန့ၢ်ဖးန့ၢ် ဒီပုၢ်ဒီဝဲၢ်နီၤ, ဖးန့ၢ်ဖးန့ၢ်, ဝဲပၢ် ဝဲပၢ်လီၤတၢ်လံ, အံၤ န့ၢ်တပဲၢ်နီၤ ဒီပုၢ်ဒီဝဲၢ်နီၤ, အံၤ က့ၤဖးကုၢ်, ဖျါဖှံလီၤ မ့ၢ်ကဲး, မ့ၢ်လၢလီၤန့ၣ်, ပာ်လီၤဃီ ပာ်လီၤထီၣ်တုၤလီၤလၢခံဒီး, ပာ်လီၤဆိဒီး, နကံကၠီလဲၣ်, နဖုအိၣ်ပာ်တၢ်နီၤလံ. OK နီၤ ဒီပုၢ်ဒီဝဲၢ်နီၤ သ့ၣ်ညါအီၣ်ညၣ်ဒ်ဝံၤလံ ဒီပုၢ်ဒီဝဲၢ်နီၤ, ယဘီကၠီမုၢ်ဂီၤဒ်ဝံၤတဝီလံ, အဝဲဒၣ်ကဘီဒီးလီၢ်ခံကတၢၢ်တဝီဒီးလီၤဒီး ပကက့ၤလီၤ ဒီပုၢ်ဒီဝဲၢ်နီၤ မုၢ်ဘၣ်အီၣ်လံက့ၤနီၤ ဒီပုၢ်ဒီဝဲၢ်နီၤ, အိၣ်ခိးကွၢ်ပဒီလၢပဘီလၢခံခံတဝီနီၤ, ကန့ၢ်ဘၣ်ဘိလဲၣ် ဘီတၢတဝီန့ၢ်တဘိ, ဘီခံတဝီမ့ၢ်န့ၢ်ခံဘိ အိၣ်ခိးကွၢ်ဘၣ်နီၤ, မ့ၢ်ကန့ၢ်ဘၣ်ဘိလဲၣ် ကျၢၤတယဲၢ်ဘၣ် န့ၣ်ခံဝီတဝီ ဒီပုၢ်ဒီဝဲၢ်နီၤ အိၣ်ခိးကွၢ်လံ, ဘၣ်ခံဘိ, ဘၣ်ခံဘိ, နတၢ်ခံဝီတဝီဘၣ်ခံဘိဧါ, ကွၢ်လံ, ခံဝီတဝီနီၤ ဒီပုၢ်ဒီဝဲၢ်နီၤဝဲ, ဘၣ်ခံဘိဧါ, နတၢ်တဝီတဘိ, ခံဝီဒီးခံဘိ, သၢဝီဒီးသၢဘိ ဘီထံၣ်တကယၤဒ်န့ၣ်, ဒီပုၢ်ဒီဝဲၢ်နီၤ, မၤလၢ, နကွၢ်လီၤမၤလၢ, အဘၣ်တၢ်ထီၣ်ဒီး, ပှၤက့ၤတဟီယံၤ, မၤတဘၣ်ယွၤ OK နီၤ ဒီပုၢ်ဒီဝဲၢ်နီၤ မ့ၢ်ညါတကဒ်လီၤ ဒီပုၢ်ဒီဝဲၢ်နီၤ, တၢ်မူကါဒီးပဟဲဟးဃုအီၣ်ဘီကၠီနီၤ ဒီပုၢ်ဒီဝဲၢ်နီၤ, ပန့ၢ်အီၤဒီးပအီၣ်ဝံၤလံ ဒီပုၢ်ဒီဝဲၢ်နီၤ, ပကက့ၤလီၤတၢ်မူကါဒီးမၤကတၢၢ်ဖဲလီၤနီၤ, ပှၤလၢဟ့ၣ်ဂံၢ်ဘါယၤလၢကွၢ်ဘၣ်တၢ်မူသ့ၣ်တဖၣ်နီၤ, မ်ယွၤဆိၣ်ဂ့ၤသုမၤန့ၢ်အီၣ်ကဲပဒုၣ်ပဒါကိးဂၤဒဲး ဒီပုၢ်ဒီဝဲၢ်နီၤ, OK ဒီပုၢ်ဒီဝဲၢ် တိၢ်နီၣ်သးတၢ်မူလၢ်သီတကါဒီး, OK bye bye.